စံးဘျုးကစၢ်ယွၤအဘျုးအဖှိၣ်ဒိၣ်မး လၢပာ်မူပှၤလၢပှၤမူသ့ၣ်တဖၣ်အကျါ, ဒီးတကးဒံးဘၣ် မုၢ်မဆါတနံၤ ပဘၣ်ကွၢ်ဆၢၣ်မဲာ်လၢ COVID-19 coronavirus အတၢ်ဆူးတၢ်ဆါ ဒီးလၢပဝဲပှၤကညီလၢထံခဝ့ၡၢၣ်အပတီၢ် တၢ်အိၣ်ဖှိၣ်ဖိတနီၤ ဒီးသရၣ်သမါတနီၤစ့ၢ်ကီး ဘၣ်ကွၢ်ဆၢၣ်မဲာ်လၢ COVID-19 အတၢ်ဆူးတၢ်ဆါန့ၣ်လီၤ. ဒီးတဘျီဃီဆၢဂ့ၤဆၢဝါဘၣ်စ့ၢ်ကီး ပဝဲပှၤကညီလၢထံခဝ့ၡၢၣ် တၢ်အိၣ်ဖှိၣ် 1864 ဖိ ဒီးပှၤစူၢ်က့ၤနာ်က့ၤတၢ် သၢကလီၤဘျဲၣ် ကိးဒံနီၢ်ဒဲး သုကဘၣ်အမုာ်ထီဘိ, ဒီးယွၤအတၢ်သူၣ်ခုသးခု, ယွၤတၢ်ဆိၣ်ဂ့ၤဆိၣ်ဝါ ဒိၣ်ဒိၣ်အါအါ ကဒိးန့ၢ်ဘၣ်အဂီၢ်န့ၣ် ပဆၢဂ့ၤဆၢဝါဃ့ထုကဖၣ်လၢသုဂီၢ်န့ၣ်လီၤ. လၢညါအံၤ ဒိးန့ၢ်ဘၣ်တၢ်ခွဲးတၢ်ယာ် လၢပကဟ့ၣ်ခီနီၣ်လီၤကစၢ်ယွၤအကလုၢ်ကထါ လၢပဃုထၢပာ်တၢ်ဂ့ၢ်အခိၣ်တီ မ့ၢ်ဝဲဒၣ် တၢ်အိၣ်ဖှိၣ်ဖိဒီးအတၢ်အိၣ်မူအိၣ်ဒါဆူသရၣ်သမါသ့ၣ်တဖၣ်အအိၣ်. လံာ်စီဆှံဖျါဖဲ 1 ကရံၣ်သူး အဆၢဒိၣ် 14 အဆၢဖိ 12, ဒ်န့ၣ်အသိး သုဂဲၤလိာ်လၢသုကန့ၢ်ဘၣ်တၢ်ဟ့ၣ်ဘၣ်ဃးဒီးသးန့ၣ်သတးဒီး, ဂဲၤလိာ်အါတက့ၢ်လၢအကမၤထီၣ်မၤထီတၢ်အိၣ်ဖှိၣ်န့ၣ်တက့ၢ်. ခံထၢတဆၢန့ၣ်မ့ၢ်ဝဲဒၣ် ဧ့ၤဘြံၤအဆၢဒိၣ် 10 အဆၢဖိ 25 န့ၣ်လီၤ. ဖးစွဲပတၢ်အိၣ်ဖှိၣ်ရိဖှိၣ် ဒ်ပှၤတနီၤနီၤအလုၢ်အလၢ်အသိးန့ၣ်တဂ့ၤ. ပကစးထီၣ်လိာ်ပခံဒီးပထံၣ်အမုၢ်တနံၤ ဒ်ဘူးထီၣ်ဒီး, မ်ပကစးထီၣ်လိာ်ပခံဒ်အါထီၣ်တက့ၢ်. မုၢ်မဆါတနံၤအံၤ COVID-19 တၢ်ဆူးတၢ်ဆါ ဘၣ်ကွၢ်ဆၢၣ်မဲာ်လၢပဝဲဟီၣ်ခိၣ်ဒီဖျၢၣ်အသနၢၣ် ပှၤသံဝဲဒၣ် တကကွဲၢ်ဘျဲၣ်, ဒီးပှၤဘၣ်ကူဘၣ်ဂာ်ဝဲဒၣ် 31 ကကွဲၢ်ဘျဲၣ်, လၢကျါစ့ၢ်ကီးပဝဲ ကီၢ်ပယီၤစ့ၢ်ကီး ဘၣ်ကွၢ်ဆၢၣ်မဲာ်လၢတၢ်ဂ့ၢ်သ့ၣ်တဖၣ်အံၤန့ၣ်လီၤ. အဃိသတးဒီးလၢပဘၣ်သူၣ်ပသးဆူကစၢ်ခီၣ်ထံးမဲာ်ညါအါအါ, ဘၣ်မနုၤအဃိလဲၣ်န့ၣ် တၢ်ဆူးတၢ်ဆါအံၤ နကကူစါယါဘျါအဂီၢ်န့ၣ် ကသံၣ်ကသီ တုၤဒၣ်လဲာ် ပှၤကူၣ်ဘၣ်ကူၣ်သ့သ့ၣ်တဖၣ် လၢတၢ်ကူစါယါဘျါအသနၢၣ်န့ၣ် ပတထံၣ်ဘၣ်ဒံးဘၣ်. အဃိသတးဒီး ပဘၣ်သူၣ်ပသးဆူကစၢ်ခီၣ်ထံးမဲာ်ညါ, ပဘၣ်ဃ့ပျၢ်ပတၢ်ကမၣ်ဆူကစၢ်ခီၣ်ထံးမဲာ်ညါ, ဒ်သိးကစၢ်ကသးကညီၤပဝဲသ့ၣ်, ဒီးတၢ်ဆူးတၢ်ဆါသ့ၣ်တဖၣ်ကဟါမၢ်လၢဟီၣ်ခိၣ်ဒီဖျၢၣ်အဂီၢ်န့ၣ်လီၤ. ဒ်န့ၣ်အသိးန့ၣ် COVID-19 တၢ်ဆူးတၢ်ဆါ ဟၢဖၢၣ်ထီၣ်အဃိသတးဒီး ပဘၣ်အိၣ်ပတုာ်လၢ တၢ်ဘူၣ်သကိးဘါသကိးတၢ်ဆူသရိာ်စိမိၤ, ပဘၣ်အိၣ်လၢပဟံၣ်ပဃီ, တုၤဒၣ်လဲာ်ပကလဲၤအိၣ်ဖှိၣ်ရိဖှိၣ် လၢတၢ်အိၣ်ဖှိၣ်တၢ်ဖံးတၢ်မၤအဂီၢ်န့ၣ် ပလဲၤတၢ်ဒ့စၢၤယံာ်ယံာ်တန့ၢ်ဘၣ်. အဃိသတးဒီး ခဲအံၤပထံၣ်သ့ၣ်ညါဘၣ်လၢ ပအိၣ်ဖှိၣ်ရိဖှိၣ်မ့ၢ်ဂ့ၤ ပဘူၣ်သကိးဘါသကိးတၢ်လၢ style သ့ၣ်တဖၣ်အသီ, ဒ်ပစံးတၢ်အသိးန့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်အဝဲသ့ၣ် တဲဝဲလၢ personal freestyle, ပဘၣ်ဘူၣ်သကိးဘါသကိးတၢ် personal freestyle, ပအိၣ်လၢပဟံၣ်ပဃီ, ပဘါသကိးတၢ်လၢ online, ခီဖျိလၢ Zoom cloud meeting, အဃိသတးဒီး ပဘူၣ်သကိးဘါသကိးတၢ်အက့ၢ်အဂီၤသ့ၣ်တဖၣ် ဆီတလဲ, ဒီးပတဲဝဲလၢ new normal life န့ၣ်လီၤ. ခီဖျိလၢတၢ်ဆူးတၢ်ဆါအံၤ ဟဲအိၣ်ထီၣ်အဃိသတးဒီး ပပလၢၢ်ဘၣ်ဝဲလၢ ပှၤစူၢ်က့ၤနာ်က့ၤတၢ်တၢ်အိၣ်ဖှိၣ်ဖိသ့ၣ်တဖၣ် သူၣ်ပသးဆူကစၢ်ခီၣ်ထံးမဲာ်ညါအါထီၣ်အါထီၣ်န့ၣ်လီၤ. ဒ်န့ၣ်အသိးန့ၣ် ပထံၣ်ဘၣ်ဝဲလၢ ခဲအံၤန့ၣ် ဖိဒံဖိသၣ်လၢကဘၣ်ထီၣ်ကၠိသ့ၣ်တဖၣ် ကၠိတအိးထီၣ်အဃိသတးဒီး အဝဲသ့ၣ်မၤဘၣ်လိတၢ်လၢ online learning, online study, online meeting, online training, ဒီးတကးဒံးဘၣ်လၢတၢ်ဘူၣ်တၢ်ဘါအပတီၢ်န့ၣ် online worship program, online dawn prayer, online noon service, online Bible study, ဒီးတကးဒံးဘၣ် ခီဖျိလၢ တၢ်ဂ့ၢ်သ့ၣ်တဖၣ်အံၤအိၣ်ထီၣ်အဃိသတးဒီး ထံကီၢ်တနီၤနီၤ အဝဲသ့ၣ်စူးကါဝဲလၢ online communion ဒီး online baptism, online marriage တၢ်သ့ၣ်တဖၣ်အံၤဟဲအိၣ်ထီၣ်န့ၣ်လီၤ. အဃိသတးဒီး တၢ်လၢအဂ့ၤအိၣ်ဝဲအသိးန့ၣ် တၢ်လၢ မၤဒိမၤထံပဝဲ ကွၢ်စူၢ်က့ၤနာ်က့ၤတၢ် အသူၣ်အသ့ၣ်အလၤကပီၤသ့ၣ်တဖၣ်အိၣ်ဝဲန့ၣ် လီၤဝဲလၢပကဘၣ်ပလီၢ်ပသးန့ၣ်လီၤ. မ့ၢ်ကွၢ်လၢပှၤတၢ်အိၣ်ဖှိၣ်တဖိဘၣ်တဖိန့ၣ် မုၢ်မဆါတနံၤအံၤန့ၣ် ပပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ကပာ်ဖှိၣ်လိာ်သကိးပသးလၢ တၢ်အိၣ်ဖှိၣ်သရိာ်စိမိၣ်ပူၤ တမ့ၢ်တၢ်ညီဘၣ်ဆၣ်သနာ်က့ ပပာ်ဖှိၣ်လိာ်သကိးပသး ခီဖျိလၢ Zoom meeting ခီဖျိလၢပဘါထုကဖၣ်တၢ်ဒ်သိးသိး ဒီးပဟံးန့ၢ်နီၢ်သးတၢ်အံၤတၢ်ဘါကစၢ်ယွၤကလုၢ်ကထါလၢ ပခိၣ်နၢ်သရၣ်သမါ တၢ်အိၣ်ဖှိၣ်သရၣ် ကီၢ်ခိၣ်ကီၢ်နၢ်သ့ၣ်တဖၣ် အဃိန့ၣ် ပဘၣ်စံးဘျုး ကစၢ်ယွၤဟ့ၣ်ခွဲးဟ့ၣ်ယာ်ပှၤလၢ ပကသူၣ်ဖှံသးညီကစၢ်ခီၣ်ထံးအမဲာ်ညါအဃိန့ၣ်လီၤ. တၢ်အိၣ်ဖှိၣ်န့ၣ်မ့ၢ်ဝဲဒၣ်တၢ်သးခုကစီၣ်အလီၢ်ခၢၣ်သး, ဒ်ပစံးတၢ်အသိးန့ၣ် Church is the center of mission. အဝဲန့ၣ် ပသ့ၣ်ညါဝဲ တၢ်အိၣ်ဖှိၣ်န့ၣ် ပှၤစူၢ်က့ၤနာ်က့ၤတၢ် ကိးဒံးနီၢ်ဒဲး ဟဲပာ်ဖှိၣ်လိာ်သကိးပသး, ဒီးဘူၣ်သကိးဘါသကိးတၢ်, ဟ့ၣ်တၢ်မၤမုာ်မၤတီၤ, စိာ်တၢ်သးခုကစီၣ် လၢပှဲၤကိးကပၤဒဲး holistic mission န့ၣ်လီၤ. မ့ၢ်ကွၢ်လၢတၢ်အိၣ်ဖှိၣ်အပူၤန့ၣ် အိၣ်ဒီး ပှၤလၢအဟံးန့ၢ်မူဒါ လၢမ့ၢ်ဝဲတၢ်အိၣ်ဖှိၣ်သရၣ်သရၣ်မုၣ်သ့ၣ်တဖၣ်အိၣ်ဝဲန့ၣ်လီၤ. တၢ်အိၣ်ဖှိၣ်သရၣ် ဒိတၢ်ယူးယီၣ် honorary pastor, တၢ်အိၣ်ဖှိၣ်သရၣ် လၢမ့ၢ်ဝဲ senior pastor, တၢ်အိၣ်ဖှိၣ်သရၣ်သဃဲၣ် associate pastor, တၢ်အိၣ်ဖှိၣ်သရၣ်စၢၤ assistant pastor, သးစၢ်တၢ်အိၣ်ဖှိၣ်သရၣ် youth pastor, အိၣ်ဝဲဒၣ်အကလုာ်ကလုာ် လၢပဝဲမုၢ်မဆါတနံၤအံၤ တၢ်အိၣ်ဖှိၣ်တဖိဘၣ်တဖိ အတၢ်ပၢတၢ်ဆှၢ အတၢ်ဖံးတၢ်မၤအပူၤန့ၣ်လီၤ. အဃိသတးဒီး ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ ပဝဲပှၤကညီဘျၢထံခဝ့ၡၢၣ် ခိၣ်နၢ်သရၣ်သမါ တၢ်အိၣ်ဖှိၣ်ဖိကိးဒံးနီၢ်ဒဲးလၢ တၢ်ဂ့ၢ်သၢမံၤန့ၣ်လီၤ. တၢ်ဂ့ၢ်လွံၢ်မံၤ, တၢတမံၤန့ၣ်မ့ၢ်ဝဲဒၣ် ဖျါဖဲလံာ်ဧ့ၤဘြံၤအဆၢဒိၣ် 13 အဆၢဖိ 7, မ့ၢ်ဝဲဒၣ် ပှၤလၢအကဲတ့ၢ်သုးခိၣ်လၢအစံၣ်တဲၤတဲလီၤသုလၢယွၤအကလုၢ်ကထါတဖၣ်န့ၣ် သ့ၣ်နီၣ်ထီၣ်က့ၤတက့ၢ်. ဒီးကွၢ်ထံအတၢ်ကျဲးစၢး အကတၢၢ်ဒီးမၤထွဲအတၢ်နာ်အခံတက့ၢ်. အဃိသတးအခီၣ်ကတီန့ၣ်မ့ၢ်ဝဲဒၣ် ကနာ်သရၣ်ကလုၢ်ဒီးပာ်ကဲအီၤတက့ၢ်. ဒ်ပစံးတၢ်အသိးန့ၣ် ဒီပုၢ်ဝဲၢ် ပအိၣ်ဒီးပတၢ်အိၣ်ဖှိၣ်, ပအိၣ်ဒီးပတၢ်အိၣ်ဖှိၣ်ခိၣ်နၢ်သရၣ်သမါ လၢကစၢ်ယွၤဃုထၢပာ်လီၤပှၤလၢမုၢ်မဆါတနံၤတၢ်အိၣ်ဖှိၣ်တဖိဘၣ်တဖိအပူၤ, ဒီးအလီၢ်ဝဲလၢ ပကဘၣ်ဒိကနၣ် ပယွၤပှၤဃုထၢသရၣ်သမါသ့ၣ်တဖၣ်ဒီး ပကဘၣ်ပာ်ကဲအီၤန့ၣ်လီၤ. ပမ့ၢ်တပာ်ကဲပသရၣ်န့ၣ် မတၤကဟဲပာ်ကဲပသရၣ်လဲၣ်. လၢပယီၤတၢ်ကတိၤစံးဝဲဒၣ် သ့ၣ်အိၣ်တဘါ ရှးမးရှး မုၢ်မဆါတနံၤအံၤ တၢ်အိၣ်ဖှိၣ်သရၣ် လၢကဟ့ၣ်လီၤသးလၢဘီမုၢ်အတၢ်ဒိၣ်ထီၣ်ထီထီၣ်အဂီၢ်, တၢ်အိၣ်ဖှိၣ်အတၢ်မူထီၣ်ဂဲၤထီၣ်အဂီၢ်, တၢ်အိၣ်ဖှိၣ်အတၢ်ဘီၣ်တၢ်ညီအဂီၢ်, လၢအဝဲသ့ၣ်အသနၢၣ်န့ၣ် ပကွၢ်ဃုသရၣ်စဲးနီတဂၤ ကဒိးန့ၢ်ဘၣ်ဝဲလၢပတၢ်အိၣ်ဖှိၣ်န့ၣ် တညီဘၣ်န့ၣ်လီၤ. အဃိသတးဒီး ပှၤလၢအမၤကစၢ်တၢ်သးခုကစီၣ်တၢ်ဖံးတၢ်မၤ လၢတၢ်လီၢ်တတီၤဘၣ်တတီၤ, တၢ်မၢလီၤ, တၢ်ကရၢကရိ, တၢ်အိၣ်ဖှိၣ်တဖိဘၣ်တဖိအပတီၢ်ဒၣ်လဲာ်န့ၣ် အလီၢ်ဝဲလၢ ပဘၣ်ပာ်ကဲပသရၣ်သမါသ့ၣ်တဖၣ်, ဒီးအဝဲသ့ၣ်ဆှၢပှၤ, အဝဲသ့ၣ်ဟ့ၣ်ပှၤအကလုၢ်ကထါ လၢကစၢ်ယွၤအသးစီဆှံဒုးနဲၣ်ဝဲအသိးန့ၣ်လီၤ. ကတိၤဒိအဆၢဒိၣ် 11 အဆၢဖိ 14 ပာ်ဖျါဝဲဒၣ်, ဖဲပှၤဆှၢတၢ်တအိၣ်ဘၣ်န့ၣ် ပှၤဂီၢ်မုၢ်လီၤဃံၤဝဲလီၤ. မ့မ့ၢ်ဖဲဒၣ်ပှၤကူၣ်လိာ်တၢ်အိၣ်ဝဲအါဂၤန့ၣ် တၢ်အုၣ်က့ၤခီၣ်က့ၤအိၣ်ဝဲလီၤ. အဃိသတးဒီး အလီၢ်ဝဲလၢပဘၣ်ပာ်ကဲပသရၣ်ဒီး ပဘၣ်ယူးယီၣ်ပသရၣ်သမါသ့ၣ်တဖၣ်န့ၣ်လီၤ. ပမ့ၢ်ယူးယီၣ်ပာ်ကဲပခိၣ်နၢ်သရၣ်သမါန့ၣ်ဒီး ပကဒိးန့ၢ်ဘၣ်တၢ်ဆိၣ်ဂ့ၤဖဲလၢကစၢ်ယွၤန့ၣ်လီၤ. မုၢ်မဆါတနံၤအံၤ လၢပဝဲတၢ်အိၣ်ဖှိၣ်တဖိဘၣ်တဖိန့ၣ် ပသရၣ်သမါသ့ၣ်တဖၣ် ဘၣ်ဂုာ်တၢ်ဆၢကတီၢ် လၢခ့ခါဆၢကတီၢ်လဲၤထီၣ်လဲၤထီအဃိန့ၣ် တနီၤ အိၣ်လၢခူဒိၣ် ဒူသဝီအတန့ၣ်ဒၣ်လဲာ်န့ၣ် သရၣ်သမါသ့ၣ်တဖၣ် ဘၣ်ဖံးအီၣ်မၤအီၣ်တၢ်, ဘၣ်ထူစံာ်တၢ်သ့ၣ်တဖၣ်အိၣ်ဝဲန့ၣ်လီၤ. ဘၣ်ဆၣ်သနာ်က့ လၢအဝဲသ့ၣ် ပဝဲပှၤကညီ လၢထံခွ့ၡၢၣ် ခိၣ်နၢ်သရၣ်သမါသ့ၣ်တဖၣ် အပတီၢ်ဒၣ်လဲာ်န့ၣ် အဝဲသ့ၣ် ဟ့ၣ်ဝဲတၢ်ဆၢကတီၢ် လၢကအံးထွဲကွၢ်ထွဲ လုၢ်အီၣ်လုၢ်အီ အတၢ်အိၣ်ဖှိၣ်ဖိသ့ၣ်တဖၣ်လၢထူကလုၢ်ယွၤကထါတနွံဘၣ်တနွံ နီတကးဒံးဘၣ် အဝဲသ့ၣ်တဖၣ် ပဒိးန့ၢ်ဘၣ်နီၢ်သးတၢ်ဂံၢ်တၢ်ဘါလၢပခိၣ်နၢ်သရၣ်သမါသ့ၣ်တဖၣ် ဟ့ၣ်ဆၢဟ့ၣ်ကတီၢ်လၢ ယွၤအပှၤဂီၢ်မုၢ်သ့ၣ်တဖၣ်ကဒိးန့ၢ်ဘၣ် နီၢ်သးတၢ်ဂံၢ်တၢ်ဘါအဃိန့ၣ်လီၤ. အဃိသတးဒီး ပကပာ်သူၣ်ပာ်သးလၢပဝဲခိၣ်နၢ်သရၣ်သမါ လၢကစၢ်ယွၤဃုထၢပာ်လီၤအီၤလၢပတၢ်အိၣ်ဖှိၣ်တဖိဘၣ်တဖိ အပတီၢ်ဒၣ်လဲာ်န့ၣ် ပကဒိကနၣ် အဝဲသ့ၣ်အကလုၢ် ဒီးပကပာ်ကဲအီၤန့ၣ်တက့ၢ်. တၢ်ဂ့ၢ်ခံမံၤတမံၤမ့ၢ်ဝဲဒၣ် လုၢ်အီၣ်လုၢ်အီနသရၣ်တက့ၢ်. 1 တံၤမသ့း အဆၢဒိၣ် 5 အဆၢဖိ 17 န့ၣ် ပာ်ဖျါဝဲဒၣ် ပလၢထံခရံာ်ဖိ တၢ်စူၢ်တၢ်နာ်ဂံၢ်ထံးညါပူၤစ့ၢ်ကီး လၢတၢ်အိၣ်ဖှိၣ်အတၢ်အဲၣ်လီၤအီလီၤ အထံၣ် 10 အကျါ နီၣ်ဂံၢ် 7 မ့ၢ်ဝဲဒၣ် ယအဲၣ်လီၤယသးလၢယကသ့ၣ်ညါပှၤလၢအကစံၣ်တဲၤတဲလီၤတၢ်သးခုကစီၣ်, သမူဝဲလၢတၢ်သးခုကစီၣ်ဒီးပှၤလၢအဟ့ၣ်လီၤ ပှၤလၢအဘၣ်ဃးဒီးသးန့ၣ် ကဒိးန့ၢ်ဃုာ်ပတၢ်ဘၣ်ဃးဒီးဖံးညၣ်ဒီး ဖံးဒီးညၣ်စ့ၢ်ကီးလီၤ. ပှၤလၢအစိာ်တၢ်သးခုကစီၣ် သရၣ်သမါသ့ၣ်တဖၣ် ဒ်သိး အဆှၢပှၤလၢနီၢ်သးတၢ်ဂံၢ်တၢ်ဘါအသိးန့ၣ် လၢနီၢ်ခိတခီပၤစ့ၢ်ကီး ဒ်သိးကဒိးန့ၢ်ဘၣ်တၢ်အီၣ်ကူၣ်အီပှဲၤအဂီၢ်န့ၣ် အလီၢ်ဝဲလၢပကဘၣ်ဆီၣ်ထွဲတူၢ်ကျဲၤဝဲန့ၣ်လီၤ. ကလၤတံ အဆၢဒိၣ် 6 အဆၢဖိ 6 ပာ်ဖျါဝဲဒၣ် နမ့ၢ်တလုၢ်အီၣ်လုၢ်အီဘၣ်နသရၣ်ဒီး အဝဲဒၣ်ဘၣ်ဆၣ်ဒဲး မ့ၢ်ကုၢ်ကၢ်တၢ်ဒီးတကြၢးဘၣ်. နသရၣ်တဘၣ်တၢ်လုၢ်အီၣ်လုၢ်အီလၢ လၢလၢပှဲၤပှဲၤဘၣ်ဒီး လၢအဝဲအဟံၣ်ဖိဃီဖိန့ၣ် ကဘၣ်ဆၣ်ဒဲးဒ်စီၤပီလူး ဆၣ်ဒဲးအသိးန့ၣ် ပထံၣ်ဘၣ်ဝဲသ့လၢလံာ်စီဆှံအတၢ်ပာ်ဖျါန့ၣ်လီၤ. အဃိသတးဒီး မုၢ်မဆါတနံၤအံၤ တၢ်အိၣ်ဖှိၣ်သရၣ်တနီၤ ဖံးတၢ်မၤတၢ် ဘၣ်ဃးလၢတၢ်ကူၣ်လဲၤမၤကၤသ့ၣ်တဖၣ် အိၣ်ဝဲစ့ၢ်ကီးန့ၣ်လီၤ. ပမ့ၢ်တဆီၣ်ထွဲအီၤလၢလၢပှဲၤပှဲၤ, ပမ့ၢ်တလုၢ်အီၣ်လုၢ်အီဘၣ်လၢလၢပှဲၤပှဲၤဘၣ်ဒီး အဝဲဘၣ်ဃုကျဲ, ဒီးအဝဲဘၣ်လုၢ်အီၣ်လုၢ်အီသးသမူအလီၢ်အိၣ်ဝဲဒၣ်ပထံၣ်ဝဲန့ၣ်လီၤ. အဃိသတးဒီး မ့ၢ်ကွၢ် စီၤပီလူးအိၣ်လၢကရံၣ်သူး 18 လါအခါန့ၣ် တၢ်တလၢတပှဲၤနီတမံၤဘၣ်. ဘၣ်ဆၣ်သနာ်က့ တၢ်အိၣ်ဖှိၣ်လၢမၤကံးတနံၤန့ၣ် မၤလၢထီၣ်ပှဲၤထီၣ်အတၢ်လုၢ်တဖၣ်န့ၣ်လီၤ. အဃိသတးဒီး တၢ်အိၣ်ဖှိၣ်အဂံၢ်အဘါ အိၣ်ဝဲ, ဒီးတၢ်အိၣ်ဖှိၣ်သရၣ်သမါ အနီၢ်ကစၢ်ဒၣ်ဝဲစ့ၢ်ကီး လိၣ်ဘၣ်ဝဲလၢအဂံၢ်အဘါကအိၣ်အဂီၢ်န့ၣ်လီၤ. အဃိသတးဒီး နီၣ်ဂံၢ်ခံထံၣ်တထံၣ်လၢမ့ၢ်ဝဲ ပကဘၣ်လုၢ်အီၣ်လုၢ်အီ ပသရၣ်သမါသ့ၣ်တဖၣ်အဂီၢ်န့ၣ် ပကမၤလၢထီၣ်ပှဲၤထီၣ် ပမူပဒါန့ၣ်တက့ၢ်. သၢထံၣ်တထံၣ် ကတိၤဒုၣ်ဒွဲၣ်အီၤတဂ့ၤ, ဟ့ၣ်ကူၣ်ဟ့ၣ်ဖးအီၤတက့ၢ်. ပတဲလၢ ပတၢ်အိၣ်ဖှိၣ်သရၣ်မ့ၢ်ဂ့ၤ, ပှၤလၢအစိာ်တၢ်သးခုကစီၣ်သရၣ်သမါသ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်မ့ၢ်ဝဲဒၣ်ယွၤပှၤဃုထၢ, တဘျီဃီစ့ၢ်ကီး ပှၤဟီၣ်ခိၣ်ဖိအဃိသတးဒီး တမ့ၢ်ပှၤသ့ၣ်တဖၣ်လၢ အိၣ်လၢပှဲၤလၢ perfect person ဘၣ်. အဃိသတးဒီး တၢ်ဂံၢ်စၢ်ဘါစၢ်ဘၣ်သ့ၣ်သ့ၣ်ကအိၣ်တမံၤန့ၣ်လီၤ. အဃိသတးဒီး ဖဲတၢ်ဂံၢ်စၢ်ဘါစၢ်မ့ၢ်အိၣ်ဘၣ်သတးဒီး ပကသ့ၣ်နီၣ်ဃံဘါထုကဖၣ်လၢအဝဲအဂီၢ်, ပတဟးကတိၤဒုၣ်ဒွဲၣ်လၢပှၤအါဒံအါဂၤအကျါ, ဒီးပှၤအါဒံအါဂၤအမဲာ်ညါဘၣ်. တကးဒံးဘၣ် ပကဟ့ၣ်ဂံၢ်ဟ့ၣ်ဘါအဝဲ, ပကဟ့ၣ်ကူၣ်ဟ့ၣ်ဖးအဝဲအလီၢ်အိၣ်ဝဲန့ၣ်လီၤ. ပတဲလၢ ပသရၣ်သမါသ့ၣ်တဖၣ် လၢမုၢ်မဆါတနံၤတမ့ၢ် မူကၢ်ရွှေကိုဟဲလီၤလၢမူခိၣ်ဘၣ်, မ့ၢ်ဒၣ်ပှၤဟီၣ်ခိၣ်ဖိသ့ၣ်တဖၣ်လီၤ. အဃိသတးဒီး ဒ်သိးအဝဲသ့ၣ်ကအိၣ်ဒီးတၢ်ဂံၢ်တၢ်ဘါအဂီၢ်န့ၣ် အလီၢ်အိၣ်ဝဲလၢပကဃ့ဘါထုကဖၣ်လၢအဝဲအနီၢ်ကစၢ် အိၣ်လၢပှဲၤလၢတၢ်မုာ်စီဆှံအစိကမီၤ, ဒီးပကဟ့ၣ်ကူၣ်ဟ့ၣ်ဖး ပကတိစၢၤမၤစၢၤ ဟ့ၣ်ဂံၢ်ဟ့ၣ်ဘါသကိးန့ၣ်တက့ၢ်. နီၣ်ဂံၢ်အကတၢၢ်တခါ လွံၢ်ခါတခါမ့ၢ်ဝဲဒၣ် မၤသကိးတၢ်ဒီးနသရၣ်တက့ၢ်. 1 ကရံၣ်သူး အဆၢဒိၣ် 3 အဆၢဖိ 9, အဂ့ၢ်ဒ်အံၤ, ပမ့ၢ်ယွၤအပှၤမၤသကိးတၢ်တဖၣ်န့ၣ်လီၤ. လံာ်စီဆှံပာ်ဖျါဝဲအသိးန့ၣ် တၢ်အိၣ်ဖှိၣ်တၢ်ဖံးတၢ်မၤန့ၣ် တၢ်ဖံးတၢ်မၤအမိၢ်လံမိၢ်ပှၢ် အိၣ်ဝဲဒၣ်ဃုမံၤန့ၣ်လီၤ. တၢတမံၤန့ၣ်မ့ၢ်ဝဲဒၣ် proclamation တၢ်ဒုးဟူထီၣ်သါလီၤတၢ်သးခုကစီၣ်, ခံမံၤတမံၤန့ၣ် တၢ်သိၣ်လိသီလိ teaching, သၢမံၤတမံၤန့ၣ် တၢ်ဘူၣ်ထီၣ်ဘါထီၣ်ယွၤ worship, လွံၢ်မံၤတမံၤန့ၣ် တၢ်ရ့လိာ်မုာ်လိာ် fellowship, ယဲၢ်မံၤတမံၤန့ၣ် တၢ်အိၣ်သး witnessing, ဃုမံၤတမံၤအကတၢၢ်တမံၤန့ၣ်မ့ၢ်ဝဲဒၣ် တၢ်ဃ့တၢ်ပှၤ တၢ်မၤဂ့ၤမၤစၢၤ service န့ၣ်လီၤ. မုၢ်မဆါတနံၤအံၤ တၢ်အိၣ်ဖှိၣ်ဒ်ပစံးတၢ်အသိး ပဘၣ်မၤတၢ်သးခုကစီၣ်လၢပှဲၤကိးကပၤဒီး ဒ် holistic mission တၢ်ဖံးတၢ်မၤအသိးန့ၣ်လီၤ. ပှၤတဘိတဂၤထံၣ်ပှၤတဂၤတဝံတၢ်အမံၤအသိးန့ၣ် ပသရၣ်တဂၤ လၢအဝဲအတၢ်ကူၣ်တၢ်ဆး အတၢ်ဂံၢ်တၢ်ဘါ ဒ်အဝဲအိၣ်ဝဲတဂၤအသိးန့ၣ် အဝဲမၤဝဲတလၢတပှဲၤဘၣ်. အဃိသတးဒီး ဒ်သိးပကဘၣ်မၤသကိးတၢ် လၢတၢ်အိၣ်ဖှိၣ်တၢ်ဖံးတၢ်မၤအတၢ်ဒိၣ်ထီၣ်ထီထီၣ်အဂီၢ် ကအိၣ်ထီၣ်အါထီၣ်အဂီၢ်န့ၣ် ပကဘၣ်ဟ့ၣ်ဂံၢ်ဟ့ၣ်ဘါဒီး ပကဘၣ်မၤသကိးတၢ်လၢ ပသရၣ်သမါသ့ၣ်တဖၣ်န့ၣ်လီၤ. ဒ်သိးပတၢ်အိၣ်ဖှိၣ်ကကဲထီၣ် တၢ်အိၣ်ဖှိၣ်စဲၣ်နီၤ ID Church အဂီၢ်န့ၣ် ပသရၣ်လိၣ်ဘၣ်တၢ်လၢပဝဲတၢ်အိၣ်ဖှိၣ်ဖိသ့ၣ်တဖၣ် တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်အအိၣ်တၢ်ဂ့ၢ်သၢမံၤန့ၣ်လီၤ. တၢတမံၤန့ၣ်မ့ၢ်ဝဲဒၣ် နတၢ်နၢ်ပၢၢ်စၢၤအီၤ, ပသရၣ်လိၣ်ဝဲဒၣ် ပကနၢ်ပၢၢ်အဝဲန့ၣ်လီၤ. ပတၢ်နၢ်ပၢၢ်မ့ၢ်တအိၣ်လၢပသရၣ်အဖီခိၣ်န့ၣ် ဒ်သိးအဝဲကဖံးတၢ်မၤတၢ် လၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်နီၢ်ခိနီၢ်သးအဂီၢ်န့ၣ် အဝဲကူၣ်ထီၣ်ဖးလီၤတၢ် တသ့တကဲဝဲန့ၣ်ဘၣ်. ခံမံၤတမံၤန့ၣ် နတၢ်ဃ့ဘါထုကဖၣ်လၢအဝဲအဂီၢ် ပသရၣ်သမါသ့ၣ်တဖၣ်လိၣ်ဘၣ် ပကဃ့ဘါထုကဖၣ်လၢအဝဲသ့ၣ်တဖၣ်အဂီၢ်န့ၣ်လီၤ. တၢ်ထုကဖၣ် ဒုးမူပသရၣ်သမါသ့ၣ်တဖၣ် သးခီၣ်ဆံၣ် ဒီးနီၢ်သးတၢ်ဂံၢ်တၢ်ဘါ လၢဆူမဲာ်ညါအဝဲသ့ၣ်ကလဲၤ ဒီးစံၣ်တဲၤတဲလီၤတၢ်သးခုကစီၣ် ကမၤတၢ်သးခုကစီၣ် တၢ်ဖံးတၢ်မၤအဂီၢ်န့ၣ်လီၤ. သၢမံၤတမံၤမ့ၢ်ဝဲဒၣ် နသရၣ်လိၣ်ဘၣ် နတၢ်မၤသကိးတၢ်ဒီးအီၤန့ၣ်လီၤ. တဘၣ်ပဲတ့ၢ်နသရၣ်ဖဲထဲတဂၤန့ၣ်တဂ့ၤ. လၢတၢ်အိၣ်ဖှိၣ်တၢ်ဖံးတၢ်မၤ တမ့ၢ်ပှၤတဂၤအတၢ်ဖံးတၢ်မၤအဃိသတးဒီး ဒ်အလီၢ်အိၣ်ဝဲအသိးန့ၣ် ပကထဲးဂံၢ်ထဲးဘါဒီး ပကမၤချုးမၤဒါပသးဒီး ပကဟဲဟ့ၣ်ဂံၢ်ဟ့ၣ်ဘါမၤသကိးတၢ်လၢတၢ်အိၣ်ဖှိၣ်တၢ်ဖံးတၢ်မၤလၢပသရၣ်အဂီၢ်န့ၣ်တက့ၢ်. အဃိသတးဒီး လၢပတၢ်အိၣ်မူအပူၤန့ၣ် ဒ်ပမ့ၢ်တ့ၢ်လံ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသိးန့ၣ် တနံၤညါအံၤ ပဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တၢ်ဂ့ၢ်လွံၢ်မံၤဖိ, တၢတမံၤမ့ၢ်ဝဲဒၣ် ပကဒိကနၣ်ပသရၣ်အကလုၢ် ဒီးပကပာ်ကဲအီၤ, ခံမံၤတမံၤ ဒ်ပအိၣ်မူအိၣ်ဒါလၢပက လုၢ်အီၣ်လုၢ်အီပသရၣ်သမါသ့ၣ်တဖၣ်အသိးန့ၣ် ပကမၤလီၤတံၢ်လီၤဆဲး လၢပတၢ်လုၢ်အီၣ်တၢ်အံးထွဲကွၢ်ထွဲ ပသရၣ်ဟံၣ်ဖိဃီဖိန့ၣ်တက့ၢ်. သၢမံၤတမံၤမ့ၢ်ဝဲဒၣ် ပကဟ့ၣ်ကူၣ်ဟ့ၣ်ဖးအီၤ ဒီးပအသုတကတိၤဒုးဒီးအီၤတဂ့ၤအဂီၢ်န့ၣ် ပကပာ်သူၣ်ပာ်သးလၢတၢ်ဂ့ၢ်အံၤအဖီခိၣ်န့ၣ်တက့ၢ်. လွံၢ်မံၤတမံၤဒီးအကတၢၢ်တမံၤန့ၣ်မ့ၢ်ဝဲဒၣ် ပကမၤသကိးတၢ်ဒီးပသရၣ် အိၣ်ဒီးတၢ်အိၣ်ဖှိၣ်ခိၣ်နၢ် ဒ်သိးတၢ်အိၣ်ဖှိၣ်ကမ့ၢ် ခရံာ်တၢ်သးခုကစီၣ် လၢအမူဝဲ ဒီးတကးဒံးဘၣ် အမၤတၢ်သးခုကစီၣ် ဒီးအရၤလီၤတၢ်သးခုကစီၣ် အဂီၢ်န့ၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်န့ၣ်လီၤ. အဃိသတးဒီး ဆၢဂ့ၤဆၢဝါဘၣ် ပဝဲပှၤကညီလၢထံခွ့ၡၢၣ် ခိၣ်နၢ်သရၣ်သမါ ကိးဒံနီၢ်ဒဲး ဖဲ COVID-19 တၢ်ဆူးတၢ်ဆါမၤတံာ်တာ်ပှၤဒၣ်လဲာ်န့ၣ် ပကလဲၤခီဖျိ ပကတိဖျိ တၢ်လၢ တၢ်အိၣ်လၢဟံၣ်လၢဃီ တၢ်ပလီၢ်သးလၢတၢ်လဲၤတၢ်က့ၤ ဒီးပကသူၣ်ပသးဆူကစၢ်ခီၣ်ထံးအမဲာ်ညါလၢ တၢ်ဟံးန့ၢ်ကစၢ်ယွၤကလုၢ်ကထါ တၢ်ဖးလံာ်စီဆှံ ဒီးတၢ်ထုကဖၣ် လၢ ခ့ခါဆၢကတီၢ်အံၤအဂီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါန့ၣ်လီၤ. အဃိသတးဒီး ဒ်လံာ်စီဆှံစံးတ့ၢ်ဝဲအသိးန့ၣ် ဟးဆှဲးပတၢ်အိၣ်ဖှိၣ်ရိဖှိၣ် ဒ်ပှၤတနီၤနီၤအလုၢ်အလၢ်အသိးန့ၣ်တဂ့ၤ. ပတစးထီၣ်လိာ်ပခံဒီး ပထံၣ်အမုၢ်တနံၤ ဒ်ဘူးထီၣ်ဒီး မ်ပတစးထီၣ်လိာ်ပခံဒ်အါထီၣ်တက့ၢ်. အဃိသတးဒီး ပက ကစးထီၣ်လိာ်သကိးပသး ယွၤအပှၤဂီၢ်မုၢ်သ့ၣ်တဖၣ် ကဒဲကဒဲ လၢမုၢ်မဆါတနံၤအံၤန့ၣ်တက့ၢ်. ခီဖျိလၢတၢ်ဆူးတၢ်ဆါအဃိသတးဒီး ပှၤသးလီၤဘှံးလီၤတီၤဝဲ, ပှၤသးသ့ၣ်တဖၣ်လီၤဝဲ အိၣ်ဝဲဒၣ်အါမးန့ၣ်လီၤ. အဃိသတးဒီး ပကဘၣ်ဟ့ၣ်ဆူၣ်ထီၣ်ဂံၢ်ဘါ ခီဖျိလၢကစၢ်သးဘိယွၤ အတၢ်ဟ့ၣ်ဂံၢ်ဟ့ၣ်ဘါလၢကစၢ်ယွၤကလုၢ်ကထါအဖီခိၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါန့ၣ်လီၤ. မ်ကစၢ်ယွၤကဆိၣ်ဂ့ၤဝဲကိးဒံနီၢ်ဂၤဒဲး ဒီးကဆိၣ်ဂ့ၤကလုၢ်ကထါမ့ၢ်တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်န့ၣ်လီၤ. ပဃ့ဘါထုကဖၣ်. မ့ၢ်ဝဲလၢထူလၢယိၤတၢ်အံၤ ပပၢ်သးဘိစီဆှံ ပကစၢ်ယွၤ, စံးဘျုးကစၢ်ဘျုးဖှိၣ်ဒိၣ်မးလီၤ. လၢပတၢ်အိၣ်မူပမ့ၢ်ကွၢ်က့ၤန့ၣ် ကစၢ်တၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်လီၤ. ကစၢ်သးတူၢ်ဘၣ်အဃိဒီး ပဝဲသ့ၣ်တဖၣ်တလဲၤတုၤဘၣ်ဆူတၢ်ဟးဂူာ်ဟးဂီၤဘၣ်. မ့မ့ၢ်တခီကစၢ်ပာ်မူဒံးပှၤအသိး, ပသ့ၣ်ညါဘၣ်ကစၢ်ယွၤ, ကစၢ်ယွၤဟ့ၣ်ပှၤလၢတၢ်နာ်သ့ၣ်တဖၣ်, ပဆၢထၢၣ်ပကျၢၤ, ပလဲၤက့ၤဖံးမၤကစၢ်ယွၤအဆှၢခီဖျိအဃိဒီးတၢ်ဘျုးဒိၣ်မးန့ၣ်လီၤ. မုၢ်ဂီၤနံၤန့ၣ် ပဆၢကတီၢ်ခဲအံၤ မ့ၢ်ဝဲ ခွ့ၡၢၣ် ဒ်တၢ်ဘါတၢ်ရဲၣ်တၢ်ကျဲၤအိၣ်ဝဲဒၣ်အသိး, ပသုးဘူးကစၢ် ပရ့လိာ်ဘၣ်ပထွဲဘၣ်လၢကစၢ်အဃိဒီးတၢ်ဘျုးဒိၣ်မးလီၤ. ပဆိပျၢ်ကွံာ်ပတၢ်ဂံၢ်စၢ်ဘါစၢ်တၢ်သူတၢ်ကမၣ်တၢ်ဒဲးဘးသ့ၣ်တဖၣ်ခဲလၢာ်န့ၣ်တက့ၢ်. ခီဖျိလၢကစၢ်ခရံာ်သွံၣ်စီဆှံအဃိ, ပဒိးန့ၢ်ဘၣ်တၢ်စီဆှံ, ပဒိးန့ၢ်ဘၣ်တၢ်ပျၢ်တၢ်ကမၣ်သ့ၣ်တဖၣ်, ပဒိးန့ၢ်ဘၣ်ဖိလီၤအဃိဒီးတၢ်ဘျုးဒိၣ်မးလီၤ. ပၢ်ယွၤဧၢ, အဒိၣ်ကတၢၢ် ပတီၢ်လီၤတၢ်ထုကဖၣ်သ့ၣ်တဖၣ်အကျါန့ၣ် ခ့ခါဆၢကတီၢ် တၢ်ကွၢ်ဆၢၣ်မဲာ်လၢ COVID-19 အဂ့ၢ်လီၤ. ဟီၣ်ခိၣ်ဒီဘ့ၣ် ဘၣ်တူၢ်ဝဲဒၣ်လၢ COVID-19 တခါအံၤ, ဒ်န့ၣ်အသိးလီၤ. ပှၤလၢဘၣ်တူၢ်ဝဲဒၣ် ပှၤဆူးပှၤဆါသ့ၣ်တဖၣ်အိၣ်ဝဲဒၣ်အါမး, ကဲလီၤ positive သ့ၣ်တဖၣ်အါမး, တနီၤနီၤလၢ COVID-19 ကဲထီၣ်ဝဲအဃိဒီးစူးဝံသးဝဲလီၤ. တနီၤနီၤလၢအိၣ်ဝဲဒၣ် ဘၣ်ဟံးန့ၢ် quarantine သ့ၣ်တဖၣ်အိၣ်ဝဲဒၣ် ပၢ်ယွၤဧၢ, တၢ်ဆူးတၢ်ဆါတခါအံၤအဖီခိၣ်န့ၣ် ပတနၢ်ပၢၢ်သနာ်က့ ဒ်ကစၢ်ယွၤနၢ်ပၢၢ်စ့ၢ်ကီးလီၤ. အဃိဒီး ဟီၣ်ခိၣ်ဒီဘ့ၣ် ထံကီၢ်ဖိသ့ၣ်တဖၣ်ခဲလၢာ် မ့ၢ်ပာ်သူၣ်ပာ်သးလၢတၢ်ဆူးတၢ်ဆါအဖီခိၣ်, ပဒိၣ်ကဒဲးတ့ၢ် ပဘၣ်အိၣ်ဒီးတၢ်ပီၢ်ယၢ်လီၤက့ၤသးလီၤ. တၢ်မၤတၢ်ဒဲးဘးတဖၣ်, ပမၤတၢ်ဒဲးဘးသ့ၣ်တဖၣ်အိၣ်ဝဲဒၣ်အါမး, အဃိဒီး ဝံသးစူၤပျၢ်က့ၤဒီး တၢ်ပီၢ်ယၢ်လီၤက့ၤသး နီၢ်နီၢ်ကသ့အီၤန့ၣ် ဘၣ်လိာ်ကစၢ်အစုပူၤလီၤ. ပၢ်ယွၤဧၢ, ဒ်န့ၣ်အသိးလီၤ. ခိၣ်နၢ်သ့ၣ်တဖၣ် ဘၣ်သုးကျဲၤတၢ် ဟံးထီၣ်ဖီၣ်ထီၣ်ဘၣ်မူဒါသ့ၣ်တဖၣ်အိၣ်ဝဲဒၣ်. အဃိဒီး မူဒါဒိၣ်ဝဲအါဝဲလၢတၢ်ဂ့ၢ်ဖီခိၣ်လီၤ. ကသံၣ်သရၣ်မုၣ် သရၣ်သရၣ်မုၣ်သ့ၣ်တဖၣ် ဘၣ်ကွၢ်ထွဲဘၣ်လၢပှၤဆူးပှၤဆါ, ဒ်န့ၣ်အသိးလီၤ. ဟ့ၣ်လီၤသးတၢ်တက့ၢ်. ကစၢ်ယွၤ ဟ့ၣ်ဘၣ်တၢ်ကူၣ်သ့လၢလၢပှဲၤပှဲၤ, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကဒိးန့ၢ်ဘၣ်ကသ့အဂီၢ်န့ၣ် ပၢ်ယွၤဆိၣ်ဂ့ၤဘၣ်တက့ၢ်. ဒ်န့ၣ်အသိးလီၤ. ထံဖိကီၢ်ဖိသ့ၣ်တဖၣ် ပအဲၣ်ဒိးဃ့ထီၣ်တၢ်လဲၣ်, အဝဲသ့ၣ်လၢ ကအိၣ်ဒီးတၢ်ဒိကနၣ် တၢ်လုၢ်ထွဲမၤထွဲတၢ်သိၣ်တၢ်သီတဖၣ်ကသ့အဂီၢ်န့ၣ် ဆိၣ်ဂ့ၤဘၣ်အီၤန့ၣ်တက့ၢ်. ပၢ်ယွၤ, လၢတကပၤန့ၣ် တၢ်ကီတၢ်ခဲသ့ၣ်တဖၣ်ဟဲအိၣ်ထီၣ်လီၤ. အဒိၣ်ကတၢၢ် ကီၢ်ပယီၤကျါန့ၣ် ပထံၣ်ဘၣ်ဝ့ၢ်တကူၣ်လီၤ. Home quarantine မ့ၢ်ဂ့ၤ, ဒ်န့ၣ်အသိးလီၤ lockdown မ့ၢ်ဂ့ၤ အိၣ်ဝဲဒၣ်. အဃိဒီး ပှၤလၢတၢ်ဖံးတၢ်မၤသ့ၣ်တဖၣ်မၤတသ့လၢၤဘၣ်, ဘၣ်အိၣ်ကတီၢ်ဘၣ်, ဘၣ်လီၤဘၣ်စးကသ့ဝဲအီၤန့ၣ် မ့ၢ်ဒၣ်လၢကစၢ်ယွၤ ပအၣ်လီၤလိာ်ကစၢ်အစုပူၤလီၤ. တၢ်အီၣ်တၢ်အီတမ့ၢ်ဂ့ၤ, တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, ပဝဲဒၣ်လၢနီၢ်ခိနီၢ်သးတၢ်ဘျုးတၢ်ဆိၣ်ဂ့ၤကဒိးန့ၢ်ဘၣ်အါထီၣ်အါထီၣ်ကသ့အဂီၢ်, ပၢ်ယွၤ ဆိၣ်ဂ့ၤမၤစၢၤန့ၣ်တက့ၢ်. ပၢ်ယွၤဧၢ, စံးဘျုးကစၢ်ဘျုးဖှိၣ်လီၤ. ဒ်န့ၣ်အသိးလီၤ. ပသ့ၣ်နီၣ်ထီၣ်ထုကဖၣ်တၢ်လၢ ခဝ့ၡၢၣ်ခိၣ်နၢ်သ့ၣ်တဖၣ်အဂီၢ်လီၤ. ခဝ့ၡၢၣ်ခိၣ်နၢ်သ့ၣ်တဖၣ်ကိးဂၤဒဲး, ကစၢ်ယွၤဟ့ၣ်မူဒါဖးဒိၣ်လၢ အဝဲသ့ၣ်စုပူၤလီၤ. ခဝ့ၡၢၣ်နဲၣ်ရွဲၣ်မ့ၢ်ဂ့ၤ, နဲၣ်ရွဲၣ်သဃဲသ့ၣ်တဖၣ်မ့ၢ်ဂ့ၤ, ကရၢနဲၣ်ရွဲၣ်သ့ၣ်တဖၣ်မ့ၢ်ဂ့ၤ, ဝဲၤကျိၤပှၤနဲၣ်တၢ်သ့ၣ်တဖၣ်မ့ၢ်ဂ့ၤ, ပှၤလၢမၤသကိးတၢ်အိၣ် 120, အဝဲသ့ၣ်မၤသကိးတၢ်လၢ ကစၢ်တၢ်ဖံးတၢ်မၤအပူၤန့ၣ်န့ၣ် အိၣ်ဒီးတၢ်သးတဖျၢၣ်ဃီ, အိၣ်ဒီးတၢ်ဃူတၢ်ဖိး, အိၣ်ဒီးတၢ်နၢ်ပၢၢ်, အိၣ်ဒီးတၢ်နၢ်ပၢၢ်တၢ်အဲၣ်တၢ်ကွံအပူၤ, ဒ်န့ၣ်အသိးလီၤ တၢ်ဖံးတၢ်မၤသ့ၣ်တဖၣ် ကကဲထီၣ်ဘၣ်လၢကစၢ်လၤကပီၤကအိၣ်ဖျါထီၣ်အဂီၢ်, ကစၢ်ယွၤအဘီအမုၢ်ဒိၣ်ထီၣ်လၢာ်ထီၣ်အဂီၢ်ကသ့အဂီၢ်န့ၣ် ဆိၣ်ဂ့ၤဘၣ်အီၤန့ၣ်တက့ၢ်. ဆၢကတီၢ်ခဲအံၤန့ၣ်ဒီး မ့ၢ်ဒၣ်လၢ တၢ်ဖံးတၢ်မၤသ့ၣ်တဖၣ် တနီၤနီၤလၢ မၤတသ့ဝဲဘၣ်, တနီၤနီၤလၢဘၣ်ကတီၢ်ဆိကတီၢ်ဝဲဒၣ်, ဘၣ်ဆၣ်သနာ်က့လၢတကပၤန့ၣ် တၢ်ရ့လိာ်ဘၣ်ထွဲအဂီၢ်မ့ၢ်ဂ့ၤ, တၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်သ့ၣ်တဖၣ်မ့ၢ်ဂ့ၤ, ပဘၣ်မၤဘၣ်လၢ online ဖီခိၣ်, ပဘၣ်မၤဘၣ်လၢ Zoom တၢ်ရဲၣ်တၢ်ကျဲၤသ့ၣ်တဖၣ်အဃိဒီး တၢ်ဘျုးလီၤ. ခါဆူညါ တၢ်ရဲၣ်တၢ်ကျဲၤသ့ၣ်တဖၣ် တၢ်ဖံးတၢ်မၤသ့ၣ်တဖၣ် ကစၢ်ယွၤဆိၣ်ဂ့ၤဘၣ်အီၤန့ၣ်တက့ၢ်. လံာ်လၢတၢ်ကူၣ်ဘၣ်ကူၣ်သ့ဖီခိၣ် အိၣ်လၢ တၢ်ဖံးတၢ်မၤအပူၤ ကစၢ်ယွၤဆိၣ်ဂ့ၤ မၤစၢၤအီၤန့ၣ်တက့ၢ်. ဒ်န့ၣ်အသိးလီၤ. ကီၢ်ဘ့ၣ် 20 ပသ့ၣ်နီၣ်ထီၣ်ထုကဖၣ်တၢ်လီၤ. ကီၢ်ဘ့ၣ် 20 ဂၤ ပှၤမၤသကိးတၢ်န့ၣ် အိၣ်ဒီးအါမး, နဲၣ်ရွဲၣ်သ့ၣ်တဖၣ်မ့ၢ်ဂ့ၤ, ကရၢခိၣ်ရ့ၣ်သ့ၣ်တဖၣ်မ့ၢ်ဂ့ၤ, ပှၤနဲၣ်တၢ်သ့ၣ်တဖၣ်မ့ၢ်ဂ့ၤ, ကိးဂၤဒဲးကိးဂၤဒဲး, ပသ့ၣ်နီၣ်ထီၣ်ထုကဖၣ်တၢ်လၢ တၢ်ထုကဖၣ်လီၤ. ပှဲၤဒီးလၢနီၢ်ခိနီၢ်သးတၢ်ဘျုးတၢ်ဆိၣ်ဂ့ၤ, ဘၣ်ဒိယွၤ လဲၤတၢ်လၢယွၤ, ဒီးပှဲၤဒီးလၢနီၢ်ခိအဂံၢ်ဘါ, နီၢ်သးအဂံၢ်ဘါကဒိးန့ၢ်ဘၣ်လၢလၢပှဲၤပှဲၤကသ့အဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ကီၢ်တတီၤလၢ တၢ်ကီတၢ်ခဲသ့ၣ်တဖၣ်အိၣ်ဝဲဒၣ်, တနီၤနီၤလၢ COVID-19 တၢ်ဆူးတၢ်ဆါ ဘၣ်တူၢ်ဝဲဒၣ်, တနီၤနီၤလၢတအိၣ်ဘၣ်, သနာ်က့ဒ်လဲၣ်ဒ်လဲၣ်ဂ့ၤ, ကီၢ်သ့ၣ်တဖၣ်ကိးဒံနီၢ်ဂၤဒဲးဘၣ် ကျဲၤဝဲဒၣ်တၢ်ဖံးတၢ်မၤသ့ၣ်တဖၣ်အဖီခိၣ် ကစၢ်ဆိၣ်ဂ့ၤဝဲလီၤ. ဆိၣ်ဂ့ၤဘၣ်လၢခိၣ်နၢ်သ့ၣ်တဖၣ်ကိးဒံနီၢ်ဂၤန့ၣ်တက့ၢ်. ဒ်န့ၣ်အသိးလီၤ တၢ်အိၣ်ဖှိၣ်သ့ၣ်တဖၣ်ပသ့ၣ်နီၣ်ထီၣ်ဘၣ်, ဒ်န့ၣ်အသိးလီၤ တၢ်မၤလိာ်သ့ၣ်တဖၣ်လၢပသ့ၣ်နီၣ်ထီၣ်ဘၣ်လီၤ. တၢ်အိၣ်ဖှိၣ်ကိးဖုဒဲး တၢ်မၤလိာ်ကိးဖုဒဲး, အဝဲသ့ၣ်ကိးဒံနီၢ်ဂၤဒဲး ကအိၣ်ဒီးလၢတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤကသ့အဂီၢ်န့ၣ် ပၢ်ယွၤဆိၣ်ဂ့ၤမၤစၢၤအီၤန့ၣ်တက့ၢ်. ဒ်န့ၣ်အသိးလီၤ အဝဲသ့ၣ် တၢ်ဖံးတၢ်မၤအပူၤမ့ၢ်ဂ့ၤ, ဒီးလၢတၢ်လဲၤတၢ်က့ၤအပူၤမ့ၢ်ဂ့ၤ, ကစၢ်ယွၤကဃုဖျီၣ်ကွံာ်ပှၤလၢသွံၣ်စီဆှံ, ဒ်န့ၣ်အသိးလီၤ လၢတၢ်အိၣ်ဖှိၣ်အဒိၣ်ကတၢၢ် တၢ်အိၣ်ဖှိၣ်ပူၤန့ၣ် ပှၤလၢတီခိၣ်ရိၣ်မဲ ပှၤကွၢ်သူသရၣ် သရၣ်မုၣ်သ့ၣ်တဖၣ် ပှၤလၢဘါမၤတၢ် ကစၢ်တၢ်ဖံးတၢ်မၤအပူၤ ကိးဂၤဒဲး ပာ်လၢလိာ်ကစၢ်အစုပူၤလီၤ. ဆိၣ်ဂ့ၤဘၣ်လၢပှဲၤဒီးလၢနီၢ်ခိနီၢ်သး တၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ် ကဒိးန့ၢ်ဘၣ်ကသ့အဂီၢ် ပၢ်ယွၤဆိၣ်ဂ့ၤမၤစၢၤအီၤန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလီၤ. ပသ့ၣ်နီၣ်ထီၣ်ဘၣ်လၢ ခဝ့ၡၢၣ် လံာ်စီဆှံကၠိသ့ၣ်တဖၣ်လီၤ. ခဝ့ၡၢၣ်ဖီလာ်ကီၢ်လံာ်စီဆှံကၠိသ့ၣ်တဖၣ်အိၣ်ဝဲဒၣ် 18 ဖျၢၣ်, ဆၢကတီၢ်ခဲအံၤဒီးတနီၤနီၤလၢ အိၣ်ထီၣ်တသ့ဘၣ်, တနီၤနီၤလၢ အိၣ်ထီၣ်လၢ online တၢ်ရဲၣ်တၢ်ကျဲၤသ့ၣ်တဖၣ်လီၤ. ဒ်လဲၣ်ဒ်လဲၣ်ဂ့ၤ, တၢ်သ့ၣ်တဖၣ်န့ၣ် ဒ်ကစၢ်ယွၤ ဆိၣ်ဂ့ၤတၢ်လီၤ. ဒ်ကမၤတၢ်လၢတၢ်သ့ၣ်တဖၣ်အဖီခိၣ်, ဒ်သိးလၢကစၢ်ယွၤပာ်ဖျါဝဲအသိး, ဒ်ကစၢ်ယွၤဟ့ၣ်ဝဲလၢတၢ်ထံၣ်အသီအသီအဖီခိၣ်, ကမၤသကိးတၢ်လၢအဂ့ၤကတၢၢ်, ကဟ့ၣ်လီၤသးလၢကစၢ်တၢ်ဖံးတၢ်မၤပူၤအဂ့ၤကတၢၢ် ကသ့အဂီၢ်န့ၣ် ပၢ်ယွၤဧၢ ဆိၣ်ဂ့ၤမၤစၢၤန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလီၤ. ပသ့ၣ်နီၣ်ထီၣ်ထုကဖၣ်တၢ်လၢဟီၣ်ခိၣ်ဒီဘ့ၣ် ပှၤလၢ ခရံာ်ဖိသ့ၣ်တဖၣ် တၢ်အိၣ်ဖှိၣ်သ့ၣ်တဖၣ်အိၣ်ဝဲဒၣ်အါမးလီၤ. တနီၤနီၤလၢ အဝဲသ့ၣ် ဖံးတၢ်မၤတၢ် တၢ်ကီတၢ်ခဲသ့ၣ်တဖၣ်အိၣ်ဝဲဒၣ်, တနီၤနီၤလၢ တၢ်ကီတၢ်ခဲတအိၣ်သနာ်က့ ဘၣ်စံးဘျုးကစၢ်ယွၤလီၤ. ပှၤယိၤဒ်န့ၣ်အသိးလီၤ. ပဝဲကိးဒံနီၢ်ဂၤဒဲးန့ၣ် အိၣ်ဒီးလၢတၢ်သးတဖျၢၣ်ဖီခိၣ်, ပဟ့ၣ်လီၤသး, ပဆီၣ်ထွဲမၤစၢၤလၢတၢ်ထုကဖၣ်, ပသ့ၣ်နီၣ်ထီၣ်ဘၣ်လၢတၢ်ထုကဖၣ်ဖီခိၣ်, ပှဲၤဒီးလၢနီၢ်ခိနီၢ်သးတၢ်ဘျုးတၢ်ဆိၣ်ဂ့ၤ ကဒိးန့ၢ်ဘၣ်ကသ့အဂီၢ်န့ၣ် ပၢ်ယွၤဧၢ, ဆိၣ်ဂ့ၤမၤစၢၤအီၤန့ၣ်တက့ၢ်. ပပၢ်ကစၢ်ယွၤဧၢ, စံးဘျုးကစၢ်ဘျုးဖှိၣ်ဒိၣ်မးလီၤ. တနံၤဘၣ်တနံၤ တသီဘၣ်တသီ ပခီဖျိဘၣ်န့ၣ် မ့ၢ်ဒၣ်လၢကစၢ်ယွၤတၢ်စံးဘျုးလီၤ. ခါဆူညါပတၢ်အိၣ်မူန့ၣ် ကအိၣ်ဒ်လဲၣ် ပတသ့ၣ်ညါသနာ်က့, ပနာ်ဘၣ်လၢကစၢ်ယွၤန့ၣ် ကမၤတၢ်လၢပတၢ်အိၣ်မူပူၤ လၢလၢပှဲၤပှဲၤလီၤ. ကစၢ်တၢ်ဆိၣ်ဂ့ၤသ့ၣ်တဖၣ် ပှဲၤလၢကဝဲလၢပတၢ်အိၣ်မူပူၤလီၤ. အဃိဒီး ပတၢ်အိၣ်မူတၢ်ဆၢကတီၢ် ပအၢၣ်လီၤလၢကစူၢ်လီၤ. ဆိၣ်ဂ့ၤပှၤဆိၣ်လၢဃုာ်ဒီးတက့ၢ်. လၢခရံာ်မံၤအဃိပဃ့ဒီး ပစံးဘျုးသကိးလိာ်တၢ်အံၤ ပပၢ်သးဘိစီဆှံပကစၢ်ယွၤဧၢ, အၤမ့ၣ်.